ဘၣ်စံးဘျုးသကိးသရၣ်ဒိၣ်ဟဲနုာ်သီလၢကယဲၢ်ကယဲၢ်ယၤသ့က့ၤ ဆူနကတဲနၤတမံၤ မံၤ ဆိကမိၣ် ပတမၤလၢပတၢ်ဆၢကတီၢ်လၢနတဲပှၤကညီကျိာ်သးလီၤ, ကညါ မ့ၢ်စဲးလီၤသးဒီး ဟ့ၣ်ပှၤလၢကစၢ်ယွၤကလုၢ်ကထါလၢတနံၤညါအံၤ ပကအိးထီၣ်သကိးပသးမဲာ်, နီၢ်နီၢ်ဒုး ပအဲၣ်ဒိးကတိၤဒိၣ်နၤက့ၤ, ပအဲၣ်ဒိးစံးဘျုးနၤ ပတထံၣ်ဘၣ်နၤဘၣ် အနံၣ်တဖၣ်အနံၣ်လံ, အဃိဒီးတနံၤညါပစံးဘျုးကစၢ်ယွၤ ဒီးတၢ်ဆၢကတီၢ်လၢအအိၣ်လီၤတဲာ်ဒုးဖဲအီၤလၢ နစုပူၤဘျၢလဲၤဆူဆှံ နတဲတဲဝဲဒီးနတၢ်ဘူၣ်ထီၣ်ဖီၣ်ဂံၢ်အကျိၤ ပတစဲးမုာ်အဃိဒၣ်လဲာ်, တၢ်ဘျုးလီၤ. တၢ်ဘျုးဒိၣ်မးလီၤ. ယစံးဘျုးကစၢ်ယွၤလၢဆိၣ်ဂ့ၤယၤဒီးဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် လီၤဆီဒၣ်လၢတနံၤညါအံၤ လၢကဟဲအိၣ်သကိးဘၣ်စံယိၣ်တၢ်အိၣ်ဖှိၣ်ဒိၣ်ဒိၣ် စံယိၣ်တၢ်အိၣ်ဖှိၣ်အဃိလီၤ. ယစံးဘျုးသုလၢသုတူၢ်လိာ်ယၤမုာ်မး, သုဟ့ၣ်ခွဲးဟ့ၣ်ယာ်ယၤ လၢတနံၤညါအံၤအဃိ စံးဘျုးကစၢ်ယွၤလီၤ. မနၤန့ၣ်မံလၢ အဝဲတံၤမသ့းဝါမိၢ်အပၢ်ဟံၣ် ဒီးတူၢ်လိာ်ယၤမုာ်မး, ဖီန့ၢ်အတၢ်အီၣ်နၤ ယအီၣ်တချုးနီတထံၣ်, ယဃ့ကညးသုစ့ၢ်ကီး, ဒီးအဝဲန့ၣ် ယၤဒ်ယမံလၢထူဝါလီၤ. ယတၢ်ဒိၣ်ထီၣ်န့ၣ်မ့ၢ်ဒၣ်လၢသုးက့နွံ ပှၤသဝီတဖျၢၣ်ကိးလၢလၢၢ်ဒါ ကီၢ်ဖးအါမီၢ်လၢညါအံၤ, လၢ 89 န့ၣ် ယဟဲထီၣ်လၢကီၢ်ဆၢ, ဒီးယမၤလိလၢပဟၢနိဘိ, ဝံၤလီၢ်ခံ 98 န့ၣ် ယလဲၤဖီၣ်လံာ်စီဆှံကၠိလၢဘဲကျိာ်, လီၢ်ခံ 1001 န့ၣ် ယဖျိထီၣ်လံာ်စီဆှံကၠိ မၤလိ 3 နံၣ်, ဖဲယမၤလိတၢ်ခါန့ၣ် ပာ်အဲၣ်တီဒီးပှၤဘျံးတဝဲၢ်မုၣ်တဂၤ, အဃိန့ၣ် အဝဲတဲဒၣ်နမ့ၢ်အဲၣ်ယၤန့ၣ် နဘၣ်ပိာ်ယခံ, ယမၤလိာ်ယနၢ်, မၤလိာ်ယနၢ် ယပိာ်ဒီးအခံ, ဒီးယလဲၤလီၤလၢဘျံးတဝဲၢ်တကပၤ, ပှၤလၢသ့ၣ်ညါဟဲလၢထါမ့ၢ် နကသ့ၣ်ညါ Fisher ဒီးသရၣ်စူသ့ၣ်မနုၤမနုၤအဝဲသ့ၣ် ဒိးအိၣ်ထီၣ်ဝဲဒၣ်ကၠိဖဲန့ၣ်တဖျၢၣ်, ကိးလံာ်စီဆှံကၠိ, ပကိးလၢ Discipleship Training Center, ဒီးဖဲန့ၣ်န့ၣ် ခဲအံၤန့ၣ် ပဒုးအိၣ်ထီၣ်စ့ၢ်ကီးဒီး အ border ကၠိဖိ ပှၤဖိသၣ်လၢတၢ်လီၢ်ဂၤသ့ၣ်တဖၣ်ဟဲအိၣ်ဖဲန့ၣ်, ဒီး အဝဲသ့ၣ်ဟဲမၤလိတၢ်, ဒီးလဲၤလၢယိၤကၠိ ဟဲက့ၤလၢပအိၣ်ဝဲ, လဲၤလၢယိၤကၠိဟဲက့ၤပအိၣ်, ပတၢ်တိာ်န့ၣ်မ့ၢ်ဒ်သိးပကဒုးဒိၣ်ထီၣ်ဝဲသ့ၣ်လၢသူၣ်လၢသးတကပၤ တၢ်သ့ၣ်ညါကစၢ်ယွၤ အဝဲန့ၣ် ပပာ်ဒ်သိးပမူပဒါတခါ ဖဲပအိၣ်မူအိၣ်ဒါ, ပအိၣ်မူန့ၣ်ဆၢကတီၢ်မး, အဃိန့ၣ် တၢ်လၢပမၤသ့န့ၣ် ပမၤဒ်န့ၣ်, ဒီးလၢခံန့ၣ် ပထံၣ်န့ၢ်လၢဟီၣ်ကဝီၤဝဲန့ၣ် အိၣ်ဒီးတၢ်အိၣ်ဖှိၣ်အါဖုၣ်နာ်က့ တဖီၣ်လိာ်သးစုဘၣ်. ဖဲ 2013 န့ၣ် ပကတဲလၢအဖုၣ်န့ၣ် ပပာ်ဖှိၣ်ထီၣ်လိာ်သကိးပသး ပကိးန့ၢ်အမံၤလၢကဝီၤတကဝီၤ, ပကိးန့ၢ်အမံၤလၢကဝီၤတနီသရံၣ်, လၢခံပဒုးဘျးစဲဒီး TKBC ကီၢ်ကၠီၣ်တဲၣ်ကညီဘျၢထံကရၢမိၢ်ပှၢ်, အဃိဒၣ်လၢခံန့ၣ် ဆူညါခီ 2025 န့ၣ် ပကကဲပှၤလၢအတူၢ်လိာ်တၢ်, ပှၤဟဲတဘျီဘျီန့ၣ် ပှၤ 3000, 4000 မ့မ့ၢ်လၢထးခီတကပၤန့ၣ် ဟဲလၢအကလးန့ၣ် တၢ်အိၣ်ဖှိၣ်တဘျီတဘျီန့ၣ် အဃိန့ၣ် ပှၤအါမး, အဃိန့ၣ် ပကဝီၤန့ၣ် ကဲထီၣ်ကဝီၤသီအဃိသတးဒီး ပှၤနီၣ်ဂံၢ်စၢ် တၢ်အိၣ်ဖှိၣ်နွံဖုလီၤ မၤသကိးတၢ်န့ၣ်, အဃိန့ၣ် ပအိၣ်ဒီးပဟီၣ်ခိၣ် တကဝီၤလၢပပှ့ၤသကိးထဲးဂံၢ်ထဲးဘါ ဒီးပပှ့ၤသကိးလၢခံန့ၣ် ပထံၣ်လၢ ပမ့ၢ်တူၢ်လိာ် ကီၢ်တၢ်အိၣ်ဖှိၣ်န့ၣ် ပဆိကမိၣ်လၢတၢ်လီၢ်အံၣ်တစဲး, အဃိန့ၣ် ပတဲသကိးလၢပကသူၣ်ထီၣ်တၢ်သူၣ်ထီၣ်ဖးဒိၣ်တဖျၢၣ်လၢပကတူၢ်လိာ် ကီၢ်အကီၢ်နံၣ်ကတၢၢ်တၢ်အိၣ်ဖှိၣ်တဘျီညါအံၤ, အဃိသတးဒီးပယၢ်လီၤဝဲဒၣ် စ့ယိၤန့ၣ် ခံကကွဲၢ်, ပဆိကမိၣ်လၢမ့ၢ်န့ၢ်ခံကကွဲၢ်ဒုး okay လီၤ. ပဆိကမိၣ်ဒ်န့ၣ် မ့ၢ်လၢအခိၣ်ဒၢးဒီးအထူၣ်မနုၤမတၤအဂီၢ်န့ၣ် လၢပှဲၤလီၤဒီးတၢ်ဟးလီၢ်မနုၤမတၤ အဃိန့ၣ် ပကွၢ်လၢပသမုသကိးကျါဒီး ပတၢ်အိၣ်ဖှိၣ်ပူၤဒီးပဂံၢ်ပဘါကၢ်တစဲး, နာ်က့ဒီးပအိၣ်ဒီးတံၤသကိးသ့ၣ်တဖၣ်လၢအဲၣ်ကစၢ်ယွၤ အဲၣ်တၢ်သးခုကစီၣ်ဝဲဒၣ်ဒီး ပဒုးသ့ၣ်ညါဝဲသ့ၣ်ဒီး အါဒံအါဂၤလၢတၢ်လီၢ်အါပူၤန့ၣ် ယိၤဟၢအစုတၢ်မၤစၢၤ ပာ်ဖှိၣ်ထီၣ်လိာ်သကိးသးအဃိသတးဒီး ခဲအံၤန့ၣ် အထူၣ်ဟဲထီၣ်လံ အခိၣ်ဒၢးဒုးတထီၣ်ဒံးဘၣ်. နာ်က့ဒီးပနာ်သပှၢ်တၢ်လၢ ကစၢ်ယွၤတၢ်မၤအဃိန့ၣ် ကစၢ်ယွၤကမၤဝဲ ဒီးကလၢထီၣ်ပှဲၤထီၣ်လၢအဆၢကတီၢ်ဒၣ်ဝဲလီၤ. ပကွဲမုာ်သုစ့ၢ်ကီး 2025 န့ၣ် တၢ်အိၣ်သးကမၤသးခံခါ two events, တၢန့ၣ် ပကတူၢ်လိာ်ကီၢ်မိၢ်ပှၢ် TKBC နံၣ်ကတၢၢ်တၢ်အိၣ်ဖှိၣ် လၢလါအ့ဖြ့ၣ်ခီၣ်ထံးတနွံ, ဒီးခံပတီၢ်တပတီၢ်န့ၣ် လၢလါ December အါတက့ၢ်လၢယိၤကီၢ် မ့ၢ်လီၤဘၣ်လၢယိၤကီၢ်န့ၣ် ပမၤလါ December လီၤ. အဝဲန့ၣ် ဟီၣ်ခိၣ်ဒီဖျၢၣ်ကညီဘျၢထံသးစၢ်တၢ်ရ့လိာ်မုာ်လိာ် ကဘၣ်ဖဲန့ၣ်အဃိဒၣ်ဒီး ပကွဲမုာ်သု, သုမ့ၢ်က့ၤလၢန့ၣ် သုကထံၣ်ဘၣ်ကဆီမံၤ, သုမ့ၢ်ဘူၣ်ဂ့ၤသီဘၣ်မး, ပှၤတနီၤအဲၣ်ဒိးထံၣ်တဂ့ၤထံၣ်အီၤကဆီမံၤ, မ့ၢ်ဝံၤဒီး သုကအီၣ်တူၢ်ရ့သၣ်, သၢခါတခါန့ၣ် သုကအီၣ်ဘၣ်စ့ၢ်ကီး ကျီနုၢ်ထံ လၢ fresh, ဒီးလွံၢ်ခါတခါန့ၣ် အိၣ်ဒီးတၢ်တိာ်လၢပကဒုးအီၣ်စ့ၢ်ကီး ကျီၢ်ဖိကၣ်, ကျီၢ်ဖိန့ၣ် အိၣ်နွံသီ ဝံၤလီၤပကၣ်ဘၣ်ဒ်သိး barbecue န့ၣ် အီၣ်ဘဲမးနၤ, သုတအီၣ်ဘၣ် သုက့ၤအီၣ်ဘၣ်ဖးဘဲညါ ဒီးလၢအဂၤတခါန့ၣ် ဖဲန့ၣ်ဒ်တၢ်ကကိးက့ၤ, သုအိၣ်ဖဲသုကပၢၤတထီၣ် က့ၤကွၢ်လၢန့ၣ် သုကပၢၤထီၣ်လီၤ. ဒီးလၢအဂၤတခါပစိၤအိၣ်ယံၤ, အဃိန့ၣ် ပကွဲမုာ်သု, ပကက့ၤဖှိၣ်ထီၣ်သး စံးဘျုးစံးဖှိၣ်သကိးကစၢ်ယွၤ, တၢ်လီၢ်ဖဲန့ၣ် မ့ၢ်တၢ်လီၢ်အသီ ပှၤအါလၢပခိၣ်ပဃၢၤအါပူၤအါတီၤန့ၣ် တမ့ၢ်ပှၤလၢအသ့ၣ်ညါကစၢ်ယွၤဘၣ်. ဒီးပဆိကမိၣ်လၢ ပတၢ်တူၢ်လိာ်တၢ်ရဲၣ်တၢ်ကျဲၤတဘျီညါအံၤန့ၣ် ကအိးထီၣ်စ့ၢ်ကီးပှၤဂၤအမဲာ် ပှၤကထံၣ်ဘၣ်ကစၢ်ခရံာ်လၤကပီၤစ့ၢ်ကီးလီၤ. ပစံးဘျုးစ့ၢ်ကီး ဝဲစံယိၣ်တၢ်အိၣ်ဖှိၣ် သုအိၣ်ကတဲာ်ကတီၤသုလၢ သုကမၤသကိးတၢ်ဒီးပှၤ သုကဖၢနုာ်တၢ်မၤဘူၣ်အါအါဂီၢ်ဂီၢ် မ့ၢ်နီၤ လဲၤလၢတၢ်လီၢ်တနီၤဒီး မၤစၢၤဖးညါန့ၣ် ခံပီၣ်ဘျဲၣ်သၢပီၣ် လွံၢ်ပီၣ်ယဲၢ်ပီၣ် ကဲထီၣ်တၢ်မၤစၢၤတယၤလီၤ. အဃိဒၣ်ဒီး ထံၣ်လၢသုမ့ၢ်မၤသကိးတၢ်ဒီးပှၤဒီး ဘံလၢမံၤမ့ၢ်ဂ့ၤ, မဲာ်မ့ၢ်ဂ့ၤ, လၢမ့ၢ်ဂ့ၤ, ထးမ့ၢ်ဂ့ၤ, တၢ်ခိၣ်ဒုးမ့ၢ်ဂ့ၤ, မ့ၢ်န့ၢ်အထၢၣ် 100, 200 ဘံလၢမံၤ ဒီးမ့ၢ်တၢ်ခိၣ်ဒုးမ့ၢ်ဒ့ၣ် 20, 30 ကကဲထီၣ်တၢ်ဆိၣ်ဂ့ၤဖးညါ, အဝဲန့ၣ် မ့ၢ်ဒၣ်တၢ်ဒုးသ့ၣ်ညါဆိသု, မ်ကစၢ်ယွၤဆိၣ်ဂ့ၤသု ကိးနီၢ်ဂၤဒဲး, အဒိၣ်ကတၢၢ်န့ၣ် သ့ၣ်နီၣ်ဘါထုကဖၣ်လၢပဂီၢ်, ကစၢ်ယွၤတၢ်မၤန့ၣ် ကမၤဝဲလီၤ. ပမၤတဂၤဒုး တကဲထီၣ်ဘၣ်, သ့ၣ်ညါအံၤ နာ်က့ယွၤတၢ်မၤအဃိန့ၣ် ယွၤကထိၣ်ဟူးထိၣ်ဂဲၤအပှၤဂီၢ်မုၢ်အသး, ဒီးကဒုးကဲထီၣ်လိၣ်ထီၣ်အတၢ်ဖံးတၢ်မၤလီၤ. ပကလဲၤဆူယွၤကလုၢ်ကထါ ဒ်လဲၣ်နီၤ. အဃိသတးဒီး ပကကွၢ်လၢဝံယံးရမံယၤ 13, ဝံယံးရမံယၤ 13 ဆၢဖိ 1 တုၤလၢ 11 န့ၣ်, ပှၤလၢတနၢ်ပၢၢ်ကီၤလီၤပှၤကညီကျိာ်ဘၣ်. So for those who don't understand Karen, you can follow me from Jeremiah 13 verse 1 to 11. ယတဲကီးလီၤတဖျၢၣ်ဘၣ်လီၤဖဲန့ၣ်, ဝံယံးရမံယၤ 13 ဆၢဖိ 1 တုၤလၢ 11 န့ၣ် ယကဖး ဒီးသုအိးထီၣ်သုလံာ်စီဆှံ ဒီးသုပကနၣ်သကိးဒီးပကမၤလိသကိးဖဲအံၤလီၤ. ယွၤစံးဘၣ်ယၤဒ်အံၤ, လဲၤမၤန့ၢ်နဂီၢ်လၢယီၢ်သကိးဖီဝါကစၢ်, ဒီးကံၢ်တူာ်န့ၢ်ယီၢ်ဒ့တက့ၢ်. ဒီးပာ်အီၤလၢထံကျါတဂ့ၤ, ဒီးယမၤန့ၢ်ယီၢ်သကိးတဘိဒ်ယွၤအကလုၢ်အသိး, ဒီးယကံၢ်တူာ်ယီၢ်ဒ့လီၤ. ဒီးယွၤအကလုၢ်ဘၣ်ယၤပှဲၤထီၣ်ခံဘျီတဘျီ, စံးဝဲဒၣ်, ဟံးန့ၢ်ယီၢ်သကိးတဘိလၢနန့ၢ်ဘၣ်အီၤလၢအအိၣ်လၢနယီၢ်ဒ့အလိၤ, ဒီးဂဲၤဆၢထၢၣ်လဲၤဆူဖၤရသး, ဒီးပာ်ခူသူၣ်အီၤလၢလၢအကိပူၤဖဲန့ၣ်တက့ၢ်. ဒီးယလဲၤပာ်ခူသူၣ်အီၤလၢဖၤရသးဒ်ယွၤမၤလိာ်ယၤအသိးန့ၣ်လီၤ. ဒီးအါနံၤအါသီအလီၢ်ခံဒီးယွၤစံးဘၣ်ယၤ, ဂဲၤဆၢထၢၣ်, လဲၤဆူဖၤရသး, ဒီးဟံးထီၣ်ယီၢ်သကိးလၢ ယီၢ်သကိးဖဲယမၤလိာ်နၤလၢနကပာ်ခူသူၣ်အီၤဖဲန့ၣ်တက့ၢ်. ဒီးယလဲၤဆူဖၤရသးဒီးယခူၣ်လီၤ, ဒီးဟံးထီၣ်ယီၢ်သကိးတဘိန့ၣ်လၢအလီၢ်ဖဲယပာ်ခူသူၣ်အီၤ, ဒီးကွၢ်ကွၢ်, ယီၢ်သကိးတဘိန့ၣ် ဟးဂီၤလံ, တဘူၣ်တသီၣ်လၢၤဘၣ်တၢ်နီတမံၤဘၣ်. တုၤနုၤတစုယွၤအကလုၢ်ဘၣ်ယၤဒီးစံးဝဲဒၣ်, ယွၤစံးဒ်အံၤ, ယူဒၤအသးထီၣ်ထီဒီးယရူၤၡလ့ၣ်အသးထီၣ်ထီဒိၣ်ဒိၣ်ကလဲာ်န့ၣ်, ယကမၤဟးဂီၤအီၤဒ်န့ၣ်အသိးလီၤ. ပှၤဂီၢ်မုၢ်အအၢအံၤလၢအဒိကနၣ်ယကလုၢ်န့ၣ် အသးတအိၣ်ဘၣ်. လၢအလဲၤထွဲအသးအနၢ်က့ၣ်အခံ, ဒီးပိာ်ကစၢ်အဂၤတဖၣ်အခံ, ဒ်သိးအကမၤတၢ်, ဒီးဘူၣ်ထီၣ်ဘါထီၣ်အီၤန့ၣ်, ကမၤသးဒ်ယီၢ်သကိးတဘိအံၤလၢအတဘူၣ်တသီၣ်ဘၣ်တၢ်နီတမံၤဘၣ်အသိးန့ၣ်လီၤ. အဂ့ၢ်ဒ်အံၤ, ဒ်ယီၢ်သကိးစဲဘူးဒီး ပှၤကညီအယီၢ်ဒ့အသိးန့ၣ်, ယဒုးစဲဘူးအံၣ်စရ့လးအပှၤဟံၣ်ဖိခဲလၢာ်, ဒီးယူဒၤအပှၤဟံၣ်ဖိခဲလၢာ်ဒီးယၤဒ်န့ၣ်အသိး, ယွၤစံးဝဲဒၣ်, ဒ်သိးကကဲထီၣ် ပှၤဂီၢ်မုၢ်တပူၤလၢယဂီၢ်, ဒီးလၢတၢ်အမံၤအဂီၢ်, ဒီးလၢတၢ်စံးထီၣ်ပတြၢၤအလီၢ်အဂီၢ်, ဒီးလၢတၢ်လၤကပီၤအလီၢ်အဂီၢ်, ဘၣ်ဆၣ်ဒီး တကနၣ်ဘၣ်ဝဲဘၣ်. ပဘါထု ပပၢ်ယွၤဧၢ, ပစံးဘျုးနၤဒိၣ်မးလီၤ. နဟ့ၣ်ပှၤလၢနကလုၢ်ကထါ မ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. ပကမၤလိသကိး ဒီးပကနဲၣ်သကိးသးအဂံၢ်အဘါ လၢနကလုၢ်ကထါတတီၤညါအံၤ, ပကွဲမုာ်နၤ ဖှူယၤလၢနသးမုာ်စီဆှံ, ဖှူနပှၤဂီၢ်မုၢ်ကိးနီၢ်ဂၤဒဲးလၢနသးစီဆှံ, ပကဒိကနၣ်သကိး ပကဒိၣ်ထီၣ်သကိးလၢနပူၤ, ဒီးပကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ လၢနကလုၢ်ကထါလၢပကမၤလိသကိးအံၤန့ၣ်တက့ၢ်. ဆိၣ်ဂ့ၤက့ၤပဝဲကိးနီၢ်ဂၤဒဲး ပကွဲမုာ်နၤ လၢကစၢ်ခရံာ်မံၤပဃ့နၤ ပၢ်လၢမူခိၣ်ဧၢ, အၤမ့ၣ်. ယတၢ်ဆၢကတီၢ်အိၣ်က့ၤ ယကသူအမံးနံး 10 အဝဲဖဲအံၤန့ၣ် ယွၤအကလုၢ်ဘၣ်ဝံယံးရမံယၤ တဲဒၣ်, ဟံးန့ၢ်ယီၢ်သကိးဖီဝါကစၢ်တဘိ, ယတံၤဃာ်လၢနယီၢ်ဒ့လိၤန့ၣ် ပာ်လၢထံကျါတဂ့ၤ. ဝံယံးရမံယၤမၤဒ်န့ၣ်, ဒီးလၢကစၢ်ကိးထီၣ်အခံဘျီတဘျီ, လဲၤဆူဖၤရသးန့ၣ်, ဟံးထီၣ်နီၢ်ယီၢ်သကိးတဘိလၢယမၢလိာ်နၤန့ၣ် လဲၤဆူဖၤရသးဒီးပာ်လၢလၢၢ်အကိပူၤဖဲန့ၣ် ဒီးအဝဲလဲၤမၤဝဲဒ်န့ၣ်, ဒီးလၢခံအါနံၤအါသီဝံၤအလီၢ်ခံဒီး ကစၢ်ယွၤကိးထီၣ်အသၢဘျီတဘျီ, ဒီးလဲၤဆူဖၤရသးလၢယမၢနပာ်လဲၤခူၣ်လီၤယီၢ်သကိးတဘိန့ၣ်, လဲၤ, အဝဲလဲၤခူၣ်လီၤ, တုၤဒၣ်ယီၢ်သကိးတဘိန့ၣ် တဝၢတသီၣ်လၢၤဘၣ်တၢ်နီတမံၤဘၣ်. အဘျုးအဖှိၣ်တအိၣ်လၢၤဘၣ်. ဖုၣ်ဖုၣ်ကိာ်ဖိတၢ်လၢအဲၣ်ဒိးမၤလိန့ၢ်ဖဲအံၤန့ၣ်, ပတၢ်အိၣ်မူအံၤန့ၣ် လီၤဂာ်ဒ် ယီၢ်သကိးတဘိအံၤလီၤ. ယီၢ်သကိးတဘိအံၤန့ၣ် ဖဲအဝဲအိၣ်ကဲဘူးဒီး အကစၢ်အဆၢကတီၢ်န့ၣ်, ဝံယံးရမံယၤအဆၢကတီၢ်န့ၣ် အိၣ်ဖျါဃံဖျါလၤ လီၤအဲၣ်လီၤကွံ ဂ့ၤဒိၣ်မး, အကစၢ်သူအီၤသ့ အိၣ်ဒီးအသူးအသ့ၣ်အလၤကပီၤအါအါဂီၢ်ဂီၢ်လီၤ. နာ်က့တုၤလၢအအိၣ်ယံၤဒီးအကစၢ်, ဒီးအိၣ်လၢဟီၣ်ခိၣ်ကျါ ဟီၣ်ခိၣ်အဃံၣ်အမူး အဟူးအဃၢ်သ့ၣ်တဖၣ်အီၣ်ကွံာ်အီၤ ဆၢကတီၢ်န့ၣ် အဝဲတဝၢတသီၣ်လၢၤဘၣ်တၢ်နီတမံၤဘၣ်. အဃိန့ၣ် ပတၢ်အိၣ်မူန့ၣ်ဒ်န့ၣ်လီၤ. ဖဲပအိၣ်ဘူးဒီးကစၢ်ယွၤအဆၢကတီၢ်န့ၣ် ပတၢ်အိၣ်မူန့ၣ်ဖျါဃံဖျါလၤလီၤ. ပမ့ၢ်အိၣ်ယံၤဒီးကစၢ်ယွၤဒီး ပတၢ်အိၣ်မူသ့ၣ်တဖၣ်ကလီၤရၢၢ်လီၤစၢၤ ကတုၤလၢတၢ်ဟးဂူာ်ဟးဂီၤ, ကစၢ်ယွၤသူတသ့လၢၤဘၣ်. ဒီးကကဲထီၣ်တၢ်အိၣ်မူတၢ်ကီတၢ်ခဲလၢပဂီၢ်, ဒီးကဲထီၣ်စ့ၢ်ကီးတၢ်ကီတၢ်ခဲလၢပှၤဂီၢ်သ့စ့ၢ်ကီးလီၤ. အဃိသတးဒီးတနံၤညါအံၤန့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သး တၢ်ဂ့ၢ်ခိၣ်တီန့ၣ် အိၣ်စဲဘူး ဒ်တၢ်ပီးတၢ်လီခဲလၢာ်အိၣ်စဲဘူးလိာ်သး တဂၤလၢအလီၢ်တဂၤလၢအလီၢ်ဒီး ကဲထီၣ်တၢ်သူၣ်ထီၣ်လၢအဃံလၤကတၢၢ်အသိးန့ၣ်, ပတၢ်အိၣ်မူခဲအံၤ ပမ့ၢ်အိၣ်စဲဘူး, တနံၤညါအံၤ ပကဟ့ၣ်ဂံၢ်ဟ့ၣ်ဘါဒုးသ့ၣ်နီၣ်လိာ်သကိးပသးသၢခါ, တၢန့ၣ်အိၣ်စဲဘူးဒီးကစၢ်ယွၤ, ခံန့ၣ်အိၣ်စဲဘူးဒီးကစၢ်ယွၤကလုၢ်ကထါ, ဒီးသၢန့ၣ်အိၣ်စဲဘူးဒီးတၢ်အိၣ်ဖှိၣ်လီၤ. အဃိန့ၣ် တၢန့ၣ် အိၣ်စဲဘူးဒီးကစၢ်ယွၤ, လံာ်စီဆှံ လၢလံာ်ထါစံးထီၣ်ပတြၢၤယုၢ် 91 အဆၢဖိ 14 န့ၣ် တဲဒၣ်, မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤ, မၤပူၤမၤဖျဲးအီၤ, ဒီးမၤလၤမၤကပီၤအီၤလီၤ. ယကဒုးမံသူၣ်မံသးအီၤလၢတၢ်အိၣ်ကၢအိၣ်ခိး, ယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤလီၤ. ဖဲအံၤန့ၣ် ကစၢ်ယွၤအဲၣ်ဒိးလၢအပှၤဂီၢ်မုၢ်ကိးနီၢ်ဂၤဒဲးန့ၣ် ကအိၣ်စဲဘူးဒီးကစၢ်ယွၤလီၤ. ဘၣ်မနုၤလၢတၢ်အိၣ်စဲဘူးဒီးကစၢ်ယွၤ, တၢ်မၤဘၣ်ထွဲဒီးကစၢ်ယွၤ, တၢ်အိၣ်ဆိးလၢကစၢ်ယွၤအပူၤန့ၣ် ဟဲစိာ်န့ၢ်ပှၤတၢ်ဆိၣ်ဂ့ၤဆိၣ်ဝါအါမး. ဖဲအံၤန့ၣ် ပယဲၢ်ထီၣ်န့ၣ်အိၣ်ဝဲဒၣ် ဃုမံၤနွံမံၤ, တၢတမံၤန့ၣ်တဲဒၣ် ကစၢ်ယွၤအၢၣ်လီၤအီလီၤဝဲလၢ ကစၢ်ယွၤကမၤပူၤဖျဲးနၤ, တၢ်ကီတၢ်ခဲအိၣ်ဟီၣ်ခိၣ်အံၤန့ၣ် နၤအံၤဒီး ကစၢ်ယွၤန့ၣ်တဲဒၣ် ကမၤပူၤဖျဲးအီၤ တကးဒံးဘၣ်န့ၣ် ကပာ်ထီၣ်ထီအီၤ လၢအသ့ၣ်ညါကစၢ်ယွၤအဃိ, ဒီးသၢဘီတဝီန့ၣ်တဲဒၣ် ယကစံးဆၢအီၤလီၤ, ကကိးထီၣ်ယၤ ဒီးယကစံးဆၢအီၤလီၤ. လွံၢ်ဘီတဝီန့ၣ် တုၤအဘၣ်တၢ်ကိၢ်တၢ်ဂီၤတၢ်ကီတၢ်ခဲ နးနးက့ၤက့ၤ ပှၤကညီမၤစၢၤတသ့ဘၣ်, မၤစၢၤလီၤအသးတသ့ဘၣ်ဒၣ်လဲာ်န့ၣ် ကစၢ်ယွၤတဲ ယကအိၣ်ဒီးအီၤ ဒီးမၤပူၤမၤဖျဲးအီၤလီၤ. တကးဒံးဘၣ် ယကအိၣ်ဒီးအီၤ, မၤပူၤမၤဖျဲးအီၤ, ဒီးမၤလၤမၤကပီၤအီၤလီၤ. မုာ်ဒိၣ်မး တၢ်အိၣ်စဲဘူးဒီးကစၢ်ယွၤဖဲအံၤန့ၣ် လၢအဂၤထံၣ်န့ၣ် ယကဒုးမံသူၣ်မံသးအီၤလၢတၢ်အိၣ်ကၢအိၣ်ခိး, နကအိၣ်မူဘၣ်ထီထီ နတၢ်ဘၣ်ယိၣ်ဘၣ်ဘှီတအိၣ်ဘၣ်, နကအိၣ်ဒီးတၢ်သူၣ်ခုသးခု တၢ်သူၣ်မံသးမံလၢတနံၤဘၣ်တနံၤတၢ်အိၣ်မူ, အဝဲမ့ၢ်ယွၤတၢ်အၢၣ်လီၤအီလီၤလီၤ. တကးဒံးဘၣ်န့ၣ် ကတဲဒၣ် ယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤ, တၢ်မၤပူၤဖျဲး, တၢ်အိၣ်မူလၢအလၢပှဲၤဒီး ယွၤတၢ်ဆိၣ်ဂ့ၤဆိၣ်ဝါ. ဖဲန့ၣ် မ့ၢ်လီၤ ကစၢ်ယွၤအဲၣ်ဒိးဆိၣ်ဂ့ၤနၤ, အဲၣ်ဒိးဆိၣ်ဂ့ၤယၤ, အဲၣ်ဒိးဆိၣ်ဂ့ၤအပှၤဂီၢ်မုၢ်. သနာ်က့ဒီးကစၢ်ယွၤ အဲၣ်ဒိးလၢအပှၤဂီၢ်မုၢ်န့ၣ် အိၣ်ကဲဘူးဒီး ဒ်ယွၤသကိးတဘိအသိးန့ၣ် တဘၣ်အိၣ်ယံၤဒီးကစၢ်ယွၤဘၣ်, အိၣ်ကဲဘူး. လၢယွၤအပူၤန့ၣ် ပထံၣ်န့ၢ်တၢ်ဆိၣ်ဂ့ၤဆိၣ်ဝါအါမး. လၢလံာ်ယိၤဟၣ် 15 အပူၤန့ၣ် ကစၢ်ခရံာ်တဲဒၣ်, အိၣ်ဆိးလၢယပူၤ ဒီးသုကသၣ်ထီၣ်အါဖျၢၣ်, အိၣ်ဆိးလၢယကလုၢ်ယကထါအပူၤ, ဖဲဒၣ်သုသးသုကဃ့တၢ်ဒီးသုကန့ၢ်ဘၣ်, အိၣ်ဆိးလၢယတၢ်အဲၣ်အပူၤ, သုတၢ်သးခုကလၢထီၣ်ပှဲၤထီၣ်လီၤ. အဃိဒၣ်ဒီး ဟ့ၣ်ဂံၢ်ဟ့ၣ်ဘါလိာ်သး ကဲဘူးဒီးကစၢ်ယွၤတဂၤအံၤ အါအါတက့ၢ်. ခံခါတခါ န့ၣ် အိၣ်စဲဘူးဒီးယွၤကလုၢ်ကထါ. လံာ်စီဆှံတဘ့ၣ်အံၤဒုးသ့ၣ်ညါဘၣ် ဒုးနၢ်ပၢၢ်ဘၣ်, ဘၣ်ဃးဒီး ပအၢၣ်လီၤအီလီၤလၢအမ့ၢ်ယွၤကလုၢ်ကထါလီၤ. မ့ၢ်လံာ်တဘ့ၣ် ပကိးလၢကိၤလၤဝါကျိာ်န့ၣ် Bible, Bible န့ၣ် ယဖးဝဲတဘျီ ယဒိလီၤ What does Bible stand for? အဝဲကွဲးလီၤယၤအံၤ အဝဲ best instruction before leaving earth, မ့ၢ်တၢ်နဲၣ်ကျဲအဂ့ၤကတၢၢ်တဘ့ၣ်, တချုးလၢပဟးသဒၣ်ကွံာ်ဟီၣ်ခိၣ်တဘ့ၣ်ဘၣ်န့ၣ်, မ့ၢ်စ့ၢ်ကီးတၢ်လၢအမ့ၢ်အတီလီၤ. နဒီးပအၢၣ်လီၤအီလီၤလၢအမ့ၢ်ယွၤကလုၢ်ကထါလၢကဟံးစုနဲၣ်ကျဲပတၢ်အိၣ်မူ, ဒ်သိးပကျဲသုတကမၣ်တဂ့ၤ. အဃိဒီး ဖဲအံၤန့ၣ် ယွၤကလုၢ်ကထါန့ၣ် တဲဒၣ်မ့ၢ်မ့ၣ်အူဒၢ, ဒီးမ့ၢ်စ့ၢ်ကီးတၢ်ကပီၤ. ယွၤကလုၢ်ကထါန့ၣ် မ့ၢ်ခံခူၣ်, ဒီးမ့ၢ်စ့ၢ်ကီးမ့ၣ်အူ. ဖဲအံၤန့ၣ် တၢ်လၢခံခူၣ်န့ၣ် ဘၣ်တီၢ်တၢ်လၢအကျါလၢာ် လၢအကျါသ့ၣ်တဖၣ်, အကိာ်သ့ၣ်တဖၣ်လီၤ. တဘျီတဖၣ်န့ၣ် ပသူၣ်ပသးန့ၣ် အကိာ်ဒိၣ်မး. နာ်က့ဒီးယွၤကလုၢ်ကထါန့ၣ် ကတီၢ်ပာ်တဲ တဲ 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 ဒီးပသးလၢအကိာ်န့ၣ် ကလီၤကလဲဝံၤ ဒီးပကအၢၣ်လီၤအီလီၤက့ၤယွၤတၢ်ဘၣ်သးခဲလၢာ်သ့လီၤ. ဒီးပမ့ၢ်တဲဒ်အိၣ်အါမး, မ့ၣ်အူစ့ၢ်ကီး ဒိလီၤဝဲစ့ၢ်ကီးလၢမ့ၣ်အူ, တၢ်လၢမ့ၣ်အူန့ၣ် အီၣ်ဂီၤဝံၤတၢ်ခဲလၢာ်လီၤ. တဘျီတခီၣ်န့ၣ် ပသူၣ်ပသးန့ၣ်ခံးဝဲ, ပသူၣ်ပသးန့ၣ်ခဲဘၢဒိၣ်မး. နယွၤကလုၢ်ကထါလၢမ့ၣ်အူန့ၣ် ဟဲဒီးအီၣ်ဂီၤဝံၤတၢ်တကဆှီဘၣ်သ့ၣ်တဖၣ်လၢပတၢ်အိၣ်မူပူၤ, ပကဲထီၣ်ပှၤလၢအကဆှီတဂၤသ့လၢယွၤအမဲာ်ညါလီၤ. ဝံယံးရမံယၤ 32 အဆၢဖိ 29 န့ၣ် အိၣ်ဖဲန့ၣ်, ယွၤကလုၢ်ကထါန့ၣ် မ့ၢ်မ့ၣ်အူဒၢ, ဒီးမ့ၢ်တၢ်ကပီၤလၢကလ့ပကျဲ ဒ်သိးပခီၣ်သုတဘၣ်တိၢ်တဂ့ၤ. အဃိဒၣ်ဒီး အိၣ်စဲဘူးဒီးယွၤကလုၢ်ကထါအံၤ မ့ၢ်တၢ်လၢကဟ့ၣ်ဂံၢ်ဟ့ၣ်ဘါပှၤဒိၣ်မးလီၤ. ယကဖးန့ၢ်သုလံာ်စီဆှံအဂၤတဆၢဒီးန့ၣ် ထါစံးထီၣ်ပတြၢၤ 19 အဆၢဖိ 7 ဒီး 8 န့ၣ် တဲဒၣ်, ယွၤအတၢ်သိၣ်တၢ်သီန့ၣ် လၢဝဲပှဲၤဝဲ, ဒီးမၤကျၢၤထီၣ်က့ၤပသးလီၤ. ယွၤအတၢ်အုၣ်အသးန့ၣ် မ့ၢ်ဝဲတီဝဲ, ဒုးကူၣ်သ့ပှၤလၢတမၤလိဘၣ်တၢ်ဘၣ်လီၤ. ယွၤအကလုၢ်ကထါန့ၣ် တီဝဲလိၤဝဲ, မၤခုထီၣ်က့ၤပသးလီၤ. ယွၤအတၢ်မၤလိာ်န့ၣ်ကဆှီဝဲ, ဒီးမၤကပီၤထီၣ်က့ၤပမဲာ်လီၤ. အဝဲန့ၣ် ယကတဲပှဲၤန့ၣ် ယတၢ်ဆၢကတီၢ်ယတဲ မံးနံး 10 အိၣ်တ့ၢ် 2 မံးနံးလီၤ. ကမၤအီၤတကဲးလီၤ. လၢအကတၢၢ်တထံၣ်န့ၣ် အိၣ်စဲဘူးဒီးတၢ်အိၣ်ဖှိၣ် မ့ၢ်တၢ်လၢအရ့ဒိၣ်လီၤ. တၢ်အိၣ်ဖှိၣ်န့ၣ် မ့ၢ်ကစၢ်ခရံာ်ပာ်လီၤဝဲလီၤ. လၢလံာ်မးသဲ 16 အပူၤန့ၣ် တဲဒၣ်, ရၤအတြဲၤဘၣ်ဆၣ်ဒီးထီဒါအီၤတန့ၢ်ဘၣ်. တၢ်ဂုၤတၢ်ဂၤန့ၣ် တၢ်မၤဟးဂူာ်ဟးဂီၤညီညီလီၤ. နာ်က့ခရံာ်အတၢ်အိၣ်ဖှိၣ်အံၤန့ၣ် တၢ်မၤဒ်လဲၣ်ဒ်လဲၣ်န့ၣ် ဟးဂီၤတန့ၢ်ဘၣ်, ကဘၣ်အိၣ်ဂၢၢ်ဆိးကျၢၤလီၤ. ဘၣ်မနုၤအဃိလဲၣ်, ကစၢ်ခရံာ်သူၣ်ထီၣ်ဝဲအဃိန့ၣ် မ့မ့ၢ်တၢ်လၢပှၤကညီသူၣ်ထီၣ်ဝဲန့ၣ် ဟးဂီၤတသ့, မ့မ့ၢ်တၢ်လၢကစၢ်ခရံာ်သူၣ်ထီၣ်ဝဲန့ၣ် ဟးဂီၤတသ့ဘၣ်. အဃိဒၣ်ဒီး ကစၢ်ယွၤဟ့ၣ်ပှၤလၢတၢ်အိၣ်ဖှိၣ်န့ၣ် မ့ၢ်တၢ်လၢအဂ့ၤကတၢၢ်လၢပဂီၢ် လၢပကအိၣ်ဘံၣ်အိၣ်ဘၢ အိၣ်မံသူၣ်မံသး, ဒီးထံၣ်န့ၢ်တၢ်သးခုအလၢအပှဲၤ. အဃိဒၣ်ဒီးလၢလံာ်ဧ့ၤဘြံၤအဆၢဒိၣ် 10 အဆၢဖိ 24 ဒီး 25 န့ၣ် တဲဒၣ်, မ်ပကွၢ်လိာ်ပသးတဂၤဒီးတဂၤ ဒ်သိးပကသဆၣ်ထီၣ်လိာ်ပခံဆူတၢ်အဲၣ်တၢ်ကွံဒီးတၢ်မၤဂ့ၤတၢ်န့ၣ်တက့ၢ်. ဟးဆှဲးပတၢ်အိၣ်ဖှိၣ်ရိဖှိၣ် ဒ်ပှၤတနီၤနီၤအလုၢ်အလၢ်အသိးန့ၣ်တဂ့ၤ. ပသဆၣ်ထီၣ်လိာ်ပခံဒီးပထံၣ်အမုၢ်တနံၤဒ်ဘူးထီၣ်ဒီး, မ်ပသဆၣ်ထီၣ်လိာ်ပခံဒံးအါထီၣ်တက့ၢ်. ဘၣ်မနုၤအဃိပဘၣ်စဲဘူးဒီးတၢ်အိၣ်ဖှိၣ်လဲၣ်. တၢ်လၢတၢ်အိၣ်ဖှိၣ်န့ၣ် တုၤလၢပဟဲလၢတၢ်အိၣ်ဖှိၣ် လၢကစၢ်ယွၤပာ်လီၤဝဲသူၣ်ထီၣ်ဝဲန့ၣ်, အတၢ်တိာ်ဖဲအဆၢဖိ 24 န့ၣ်, ဒ်သိးပကကွၢ်ထွဲလိာ်သးတဂၤဒီးတဂၤ, ဒီးပကသဆၣ်ထီၣ်လိာ်သကိးပခံ, ဒ်သိးပကအဲၣ်လိာ်ကွံလိာ်သး, ပကမၤဂ့ၤလိာ်သကိးပသး တဂၤဒီးတဂၤလီၤ. မ့ၢ်တၢ်အိၣ်ဖှိၣ်တၢ်ကရၢကရိအဂုၤအဂၤန့ၣ် တဘၣ်ဃးဒီးတၢ်အဲၣ်တၢ်ကွံအါအါဘၣ်. မ့မ့ၢ်ခရံာ်အတၢ်အိၣ်ဖှိၣ်လၢကစၢ်ယွၤပာ်လီၤဝဲန့ၣ် ဘၣ်ဃးဒီးတၢ် တၢ်အဲၣ်တၢ်ကွံလီၤ. အဃိဒၣ်တုၤလၢပဟဲလၢတၢ်အိၣ်ဖှိၣ်ပူၤန့ၣ် တၢ်ဒုးနၢ်ပၢၢ်ပှၤ တၢ်ဒုးသ့ၣ်ညါပှၤလၢ အိၣ်ဒၣ်ပမူပဒါန့ၣ် ပဘၣ်ကွၢ်ထွဲလိာ်သးတဂၤဒီးတဂၤ လၢနီၢ်ခိလၢသူၣ်လိာ်သး, ပကဘၣ်သဆၣ်ထီၣ်လိာ်သကိးခံ လၢတၢ်အဲၣ်တၢ်ကွံ, ပဘၣ်အဲၣ်လိာ်ကွံလိာ်သးလီၤ. သဆၣ်ထီၣ်လိာ်သကိးခံဒံးအါ, ဘၣ်မနုၤပကစၢ်ယွၤန့ၣ် မ့ၢ်တၢ်အဲၣ်တၢ်ကွံကစၢ်လီၤ. ဒီးတကးဒံးဘၣ်န့ၣ် ပကဘၣ်မၤဂ့ၤလိာ်သကိးသးတဂၤဒီးတဂၤ, ပုၢ်မ့ၢ်လီၤဃံ ဝဲဝံၤဆၢထၢၣ်, ဝဲမ့ၢ်လီၤဃံ ပုၢ်ဝဲဆၢထၢၣ်, တၢ်အိၣ်ဖှိၣ်သရၣ် ဟ့ၣ်ဂံၢ်ဟ့ၣ်ဘါသု မၤဂ့ၤသု, သုဝဲ သုမၤဂ့ၤတၢ်အိၣ်ဖှိၣ်သရၣ်, ပအိၣ်မူသကိးလၢတၢ်အဲၣ်တၢ်ကွံတၢ်ဃူတၢ်ဖိး ဒ်ကစၢ်ခရံာ်ပာ်လီၤဝဲအသိးန့ၣ် မ့ၢ်တၢ်လၢအဂ့ၤဒိၣ်မး မုာ်ဒိၣ်မးလီၤ. ကစၢ်ခရံာ်တဲ ယဟ့ၣ်သုလၢတၢ်မၤလိာ်အသီတထံၣ် ဒ်သိးသုကအဲၣ်လိာ်ကွံလိာ်သုသးသကိးသကိး ဒ်ယအဲၣ်သုအသိးလီၤ. လံာ်ယိၤဟၣ် 13 အဆၢဖိ 34, 35 ဖဲန့ၣ်, လၢသုအဲၣ်လိာ်ကွံလိာ်သုသးအဃိဒၣ်ဒီး ပှၤခဲလၢာ်ကသ့ၣ်ညါလၢသုမ့ၢ်ယပျဲၢ်ယဘီၣ်လီၤ. တၢ်ကွံန့ၣ် အစိကမီၤဒိၣ်မး, အစိကမီၤ very powerful message နအဲၣ်လိာ်ကွံလိာ်သး ခီဖျိနတၢ်ကတိၤ ခီဖျိနတၢ်ပာ်သူၣ်ပာ်သး, တဘျီတခီၣ်န့ၣ် နတတဲတၢ်နီတမံၤဘၣ်, ထဲပှၤကွၢ်နတၢ်အဲၣ်လိာ်ကွံလိာ်သးန့ၣ် ကစၢ်ယွၤမၤဂီၤပှၤ အိၣ်နီၢ်ဂၤဒဲးဆူကစၢ်ယွၤခီၣ်ထံးမဲာ်ညါသ့လီၤ. အဃိန့ၣ် ဆဲးတဲကဒီးဝဲ, ပထံၣ်အမုၢ်တနံၤဒ်ဘူးထီၣ်ဒီး မ်ပသဆၣ်ထီၣ်လိာ်သကိးခံဒံးအါထီၣ်တက့ၢ်. လံာ်စီဆှံသိၣ်လိပှၤဒုးနၢ်ပၢၢ်ပှၤလၢကစၢ်ခရံာ်န့ၣ် ကဟဲက့ၤ, ကဟဲက့ၤအိၣ်ဂ့ၤပှၤစီဆှံ ကဟဲက့ၤအိၣ်ဂ့ၤတၢ်အိၣ်ဖှိၣ်အဃိဒၣ်ဒီး ပမူပဒါလၢတဂၤဒီးတဂၤန့ၣ် မ့ၢ်ဒ်သိး ပကသဆၣ်ထီၣ်လိာ်သကိးခံ, လၢပကဘၣ်အဲၣ်လိာ်ကွံလိာ်သး, မၤဂ့ၤလိာ်သကိးသး, ကွၢ်ထွဲလိာ်သးတဂၤဒီးတဂၤ, ဘၣ်မနုၤအဃိလဲၣ်, မုၣ်ကီၤလံၢ်အပျၢ်န့ၢ်အူသ့ၣ်တဖၣ်န့ၣ် ဟဲဝဲလၢကျဲအဘိဘိလီၤ, လၢတၢ်ကတိၤသုဒံဖိ, လၢတၢ်ကတိၤဆူၣ်ဆူၣ်ဂီၤဖိ, ဟဲဒ်သိးအပျၢ်န့ၢ်အူ, ဒ်သိးကခးနၤဒီးကူအီၣ်ကွံာ်, ခီပဘၣ်ဂဲၤဆၢထၢၣ်ဒီးဒီသဒၢပသး, အဃိဒီး ခီဖျိလၢပအဲၣ်လိာ်ကွံလိာ်သး, ပဒီသဒၢလိာ်သကိးသး, ဟ့ၣ်ဂံၢ်ဟ့ၣ်ဘါလိာ်သကိးသး, အဃိဒၣ်ဒီး ဆၢကတီၢ်လၢကစၢ်ခရံာ်အိၣ်ဖျါထီၣ်မုၢ်တနံၤန့ၣ် ပကသဂၢၢ်ဘၣ်အီၤပှဲၤဒီးတၢ်သူၣ်ခုသးခု, ပကပူၤဖျဲးဒီးတၢ်မဲအ့ၣ်ဆှံးတၢ်ဟီၣ်တၢ်ယၢၤသ့ဝဲလီၤ. ကစၢ်ယွၤပာ်လီၤတၢ်အိၣ်ဖှိၣ်အမူဒါန့ၣ် မ့ၢ်ဒ်သိး ပကကွၢ်ထွဲလိာ်သး, သဆၣ်ထီၣ်လိာ်သကိးခံ, ဒ်သိးပကအဲၣ်လိာ်ကွံလိာ်သး, မၤဂ့ၤလိာ်သကိးသးလီၤ. အဃိဒီးပဟ့ၣ်ဂံၢ်ဟ့ၣ်ဘါသးလၢတနံၤညါအံၤ တအါတစှၤဘၣ်. အိၣ်စဲဘူး, ပမ့ၢ်အိၣ်စဲဘူးဒီး ကစၢ်ယွၤ တၢ်ဆိၣ်ဂ့ၤအါအါဂီၢ်ဂီၢ်, တၢ်သးခုအါအါဂီၢ်ဂီၢ်, တၢ်ပူၤဖျဲးလၢပှဲၤပထံၣ်ဘၣ်လၢယွၤတဂၤအံၤအပူၤလီၤ. ဒီးပမ့ၢ်အိၣ်စဲဘူးဒီးယွၤကလုၢ်ကထါ, ပမဲာ်ကပီၤထီၣ်ပအိၣ်ဒီးတၢ်သးခုအါလီၤ. ပမ့ၢ်အိၣ်စဲဘူးဒီးတၢ်အိၣ်ဖှိၣ်, ပကထံၣ်န့ၢ် တၢ်အိၣ်မူအဂၢၢ်အကျၢၤ, တၢ်သူၣ်ခုသးခုအါလီၤ. မ်ယွၤဆိၣ်ဂ့ၤက့ၤ ယွၤပှၤဂီၢ်မုၢ်ကိးနီၢ်ဂၤဒဲး, ပအိၣ်စဲဘူးဒီးယွၤ, ဒီးအကလုၢ်ကထါ, ဒီးတၢ်အိၣ်ဖှိၣ်ထီဘိတက့ၢ်. တၢ်ဘျုး. ဒီးစီၤပၤထူယိာ်သံတသ့အိၣ်တဖျါကစၢ်တဂၤဃီန့ၣ်, မ်တၢ်ယူးယီၣ်ဒီးတၢ်လၤကပီၤအိၣ်ဒီးအီၤအစိၤစိၤအဃၣ်ဃၣ်တက့ၢ်. မ်လၢခဲကနံၣ် ကစၢ်ယ့ၣ်ၡူးခရံာ်အဘျုးအဖှိၣ်လၢထူဝဲတီၤဝဲ, ဒီးပပၢ်ကစၢ်ယွၤတၢ်အဲၣ်လၢအလၢဝဲပှဲၤဝဲ, ဒီးသးစီဆှံတၢ်ရ့လိာ်မုာ်လိာ် တၢ်ခုကယာ် တၢ်ပၢတၢ်ဆှၢ တၢ်အံးက့ၤကွၢ်က့ၤ တၢ်ဟံးစုနဲၣ်ကျဲ အတၢ်ဆိၣ်ဂ့ၤထူထူတီတီလၢလၢပှဲၤပှဲၤအါအါဂီၢ်ဂီၢ်လၢနီၢ်ခိဒီးလၢသူၣ်လၢသး, အတၢ်ကူၣ်သ့တၢ်ဃံတၢ်လၤ တၢ်ဒီသဒၢ, ဒီးတၢ်ဃူတၢ်ဖိးလၢလၢပှဲၤပှဲၤအါအါဂီၢ်ဂီၢ်န့ၣ်, မ်ကလီၤဒီးအိၣ်ဆိးဘၣ်လၢစံယိၤတၢ်အိၣ်ဖှိၣ်, ဒီးလၢဖိသၣ်တုၤလၢတၢ်အိၣ်ဖှိၣ်သၣ် ဒီပုၢ်ဒီဝဲၢ်ဟံၣ်ဖိဃီဖိကိးဒူၣ်ဒဲးအလိၤ, ဃုာ်ဒီးပပှၤကလုာ်လၢအိၣ်လၢထံလီၢ်ကီၢ်ပူၤ ထံဆၢကီၢ်ဆၢလၢဘၣ်ကီဘၣ်ခဲဘၣ်နးဘၣ်ဖှီၣ်ဘၣ်ဖုးဘၣ်ယာ်သ့ၣ်တဖၣ်ကိးဂၤဒဲးအလိၤ, ဃုာ်ဒီးပပှၤကလုာ်လၢရၤလီၤသးလီၤခိၣ်ဒီဒူၣ်ညါအလိၤ, စးထီၣ်ခဲအံၤဒီးဆူညါစိၤစိၤဃၣ်ဃၣ်တုၤလၢတၢ်လၢတၢ်ပှဲၤဟဲဆူပပှၤတဆံန့ၣ်တက့ၢ်. အၤမ့ၣ်.